ကတၢၢ်န့ၣ် ပဆၢဂ့ၤဆၢဝါသကိးလိာ်ပသးလၢဂီၤလၢအဂ့ၤကိးဂၤဒဲး, တၢ်ဘျုး, ဒီးဆၢဂ့ၤဆၢဝါဘၣ်စ့ၢ်ကီးဒ်မိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤလၢဆဲးကျိးန့ၢ်တီသ့ၣ်တဖၣ် ခဲလၢာ်လၢဂီၤလၢအဂ့ၤ, ဒီးထံဂုၤကီၢ်ဂၤလၢခိၣ်နၢ်သ့ၣ်တဖၣ်အဂီၢ်, နၤလၢအဂ့ၤ, ဟါလၢအဂ့ၤလၢနံၤလၢအဂ့ၤကိးဂၤဒဲးစ့ၢ်ကီးန့ၣ်တက့ၢ်. မ့ၢ်ယွၤအဘျုးအဖှိၣ်, မ့ၢ်အသးတတူာ်ဘၣ်သတးဒီး ပတတူာ်ဘၣ်ဆူတၢ်ဟးဂူာ်ဟးဂီၤဘၣ်. ကစၢ်အဘျုးအဖှိၣ်အသီ ဒီးအတၢ်ဆိၣ်ဂ့ၤအသီအိၣ်လၢပဂီၢ်, ပချုးန့ၢ်ဘၣ်ကဒီးမုၢ်နံၤဃံလၤအသီတနံၤ လၢကစၢ်ကတဲာ်ကတီၤန့ၢ်ပဂီၢ်, ဒီးကစၢ်ပာ်မူပှၤ, ပအိၣ်မူ ဒီးပဟဲဒီးသုးဘူးဃီၤဘၣ်ပသးဆူကစၢ်အအိၣ်, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢမုၢ်တဂီၤညါအံၤအဃိန့ၣ်, အဆိပစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. မုၢ်တဂီၤညါအံၤန့ၣ် ကစၢ်ကလုၢ်ကထါလၢယကစံးကတိၤအီၤအံၤန့ၣ် ယတဲဖျါထီၣ်အီၤ ဒီးယစံးကတိၤအီၤလၢပမၤလိ ကစၢ်ကလုၢ်ကထါကၠိလၢဆၣ်ပၢၣ်အဆၢကတီၢ်ဒုဝံၤလံ, ပတံၤသကိးတနီၤဒီးသရၣ်သ့ၣ်တဖၣ်တနီၤဒုကနၢ်ဟူဝဲဒၣ် ကမ့ၢ်တၢ်ကစီၣ်တၢ်ကတိၤအံၤဘၣ်လၢအလီၢ်လံၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် မုၢ်တဂီၤညါအံၤ ယအဲၣ်ဒိးစံးကတိၤက့ၤအီၤ ဒီးကကဲထီၣ်စ့ၢ်ကီး ယနာ်လၢကဲထီၣ်တၢ်ဂံၢ်တၢ်ဘါ ဒီးကမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်သကိးလိာ်ပသးလၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. ဖဲမ့ၢ်က ပပလီၢ်ဆ့ၣ်နီၤ ပသရၣ်မုၣ်ပာ်ဖျါထီၣ်ဝဲဒၣ်လၢ လံာ်ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ, ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်န့ၣ်လီၤ. ဘၣ်ဃးဒီးလံာ်စီဆှံတဆၢအံၤအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် ယွၤမၤလိာ်လံနၤလံတမ့ၢ်ဘၣ်ဧါ, ယွၤမၤလိာ်လံနၤလံတမ့ၢ်ဘၣ်ဧါ. တၢ်ကတိၤလၢညါန့ၣ် ဘၣ်ဃးဒီးလံာ်ယိၤၡူတဘ့ၣ်အံၤန့ၣ် ဘၣ်တၢ်ကွဲးအီၤလၢ ဖဲချါခးနး 1380 နံၣ်အပူၤ, ဒီးလၢလံာ်တဘ့ၣ်အပူၤန့ၣ် ဘၣ်တၢ်ကွဲးအီၤတနီၤထံၣ်ဖျါဝဲဒၣ်လၢ ချါခးနး 1450 ဒီး 1473 နံၣ်, ဒီးအံၤဝဲဒၣ် 22 နံၣ်န့ၣ်လီၤ. ဒီးတၢ်ကွဲးအီၤဆၢကတီၢ်န့ၣ် ဖဲလၢစီၤယိၤၡူကွဲးအီၤဆၢကတီၢ် ဖဲအဝဲလဲၤနုာ်ဝဲဒၣ်လၢ ကီၢ်ခးနၣ်အကီၢ်ပူၤအဆၢကတီၢ်အခါန့ၣ်လီၤ. ဒီးလံာ်ယိၤၡူတဘ့ၣ်အံၤအပူၤ ဘၣ်တၢ်ပာ်ဖျါအီၤလီၤဆီန့ၣ်ဒီး မ့ၢ်ဝဲဒၣ်တၢ်မၤန့ၢ်ဝဲဒၣ်ကီၢ်ကနၤဧၣ်, ဒီးတၢ်နီၤဖးလီၤက့ၤဝဲဒၣ်ထံကီၢ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးလံာ်တဘ့ၣ်အံၤအပူၤန့ၣ် ပကြၢးဟံးန့ၢ်တၢ်ဒိတၢ်တဲာ်န့ၣ်မ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် အတၢ်ပၢၢ်ဆၢထီဒါက့ၤဝဲဒၣ် ပှၤကနၤဧၣ်ဖိသ့ၣ်တဖၣ် ဖဲလၢအဝဲသ့ၣ်လဲၤနုာ်ဘၣ်ဝဲဒၣ်လၢကီၢ်ကနၤဧၣ်အခါန့ၣ် အဝဲသ့ၣ်တဖၣ်ထံၣ်ဝဲဒၣ် ပှၤကနၤဧၣ်သ့ၣ်တဖၣ်အတၢ်ဘူၣ်တၢ်ဘါ အဃိသတးန့ၣ် အဝဲသ့ၣ် ဖဲလၢလဲၤတုၤဝဲဒၣ်န့ၣ် ပၢၢ်ဆၢက့ၤဝဲဒၣ် ပှၤကနၤဧၣ်ဖိသ့ၣ်တဖၣ်အတၢ်ဘူၣ်တၢ်ဘါအဂ့ၢ်သ့ၣ်တဖၣ်န့ၣ်လီၤ. ပကထံၣ်ဘၣ်လၢအဝဲသ့ၣ်တဖၣ်လၢတၢ်ပၢၢ်ဆၢထီဒါက့ၤ တၢ်ဘူၣ်တၢ်ဘါအခါန့ၣ် အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ လၢအဝဲသ့ၣ် ယွၤလၢအဝဲသ့ၣ်ဘါဝဲတဂၤဒီးဆှၢတ့ၢ်ဝဲတဂၤ လၢတစိၤသးအတၢ်အိၣ်မူပူၤန့ၣ်လီၤ. အဝဲသ့ၣ်အိၣ်ဒီးတၢ်ဘူၣ်တၢ်ဘါအတၢ်စူၢ်တၢ်နာ်အဂၢၢ်အကျၢၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢ ခိၣ်နၢ်စီၤယိၤၡူန့ၣ် အဝဲအိၣ်ဒီးခိၣ်နၢ်တဂၤလၢ တၢ်သကဲးပဝးလၢအိၣ်ဒီးဒိထီၣ်ထီ, ဒီးမ့ၢ်ပှၤတဂၤလၢ ဒိးဘၢဝဲဒၣ်အပှၤဟံၣ်ဖိ, ဟံၣ်ဖိဃီဖိသ့ၣ်တဖၣ်အိၣ်ဒီးတၢ်ဒိကနၣ်အကလုၢ်, ဒီးပှၤကလုာ်ထံကီၢ်ဒီတဘ့ၣ်ညါစ့ၢ်ကီး ဒိကနၣ်အကလုၢ်စ့ၢ်ကီးန့ၣ်လီၤ. စီၤယိၤၡူမ့ၢ်ခိၣ်နၢ်ပှၤကွၢ်ဟုၣ်ကွၢ်စူၢ်တၢ် 12 ဂၤအကျါန့ၣ် အဝဲစ့ၢ်ကီးမ့ၢ်ဝဲဒၣ်ပှၤတဂၤလၢယွၤဘၣ်အသး, ဒီးယွၤဃုထၢအီၤတဂၤန့ၣ်လီၤ. ဖဲန့ၣ် ပကထံၣ်ဘၣ်လၢယွၤဃုထၢအီၤအဆၢကတီၢ်အခါန့ၣ် အဝဲကဘၣ်ဆှၢက့ၤဝဲဒၣ်ပှၤအံၣ်စရ့လးဖိတဖၣ်န့ၣ်လီၤ. စီၤယိၤၡူမ့ၢ်ခိၣ်နၢ်တဂၤလၢအဝဲတီဒီးယွၤ, မ့ၢ်စ့ၢ်ကီးခိၣ်နၢ်တဂၤလၢအတီဒီး ခိၣ်နၢ်လၢအကဲတ့ၢ်အခိၣ်နၢ်လၢအမ့ၢ်စီၤမိၤၡ့အဖီခိၣ်စ့ၢ်ကီးန့ၣ်လီၤ. ဖဲလၢပှၤဂုၤပှၤဂၤသ့ၣ်တဖၣ်ထီဒါက့ၤဝဲဒၣ် ခိၣ်နၢ်လၢအမ့ၢ်စီၤမိၤၡ့အခါန့ၣ် ပကထံၣ်ဘၣ်အဝဲမ့ၢ်ပှၤလၢအတီဒီးခိၣ်နၢ်တဂၤန့ၣ်လီၤ. ဒီးအဝဲမ့ၢ်ပှၤတဂၤလၢအိၣ်ဘူးအိၣ်တံၢ်ဒီးစီၤမိၤၡ့ဘူးဘူးတံၢ်တံၢ်အဃိ ဖဲလၢစီၤမိၤၡ့ကဲခိၣ်ကဲနၢ်အခါန့ၣ် ထံၣ်ဘၣ်ဝဲဒၣ်စီၤမိၤၡ့အတၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အံၤ, ဒီးအိၣ်ဒီးတၢ်ဂ့ၢ်ကီတၢ်သဘံၣ်သဘုၣ်သ့ၣ်တဖၣ်အဃိန့ၣ် တုၤမ့ၢ်လၢအဝဲကဲထီၣ်ဝဲဒၣ်ခိၣ်နၢ်တဂၤအံၤန့ၣ် သ့ၣ်ညါဝဲဒၣ်လၢကဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤအဃိသတးန့ၣ် အဝဲအိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ် ဒီးတၢ်ပျံၤတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ်လီၤ. အဃိကစၢ်ယွၤဟ့ၣ်ဂံၢ်ဘါဝဲဒၣ် စီၤယိၤၡူလၢ ကဆၢထၢၣ်ဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ကသ့အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ကသ့အိၣ်ဒီးတၢ်ပာ်ဆူၣ်သးသ့ၣ်တဖၣ်, ဒ်ယွၤစံးသးအိၣ်ဒီးစီၤမိၤၡ့အသိးန့ၣ်, ယွၤကအိၣ်စ့ၢ်ကီးဒီး သးကအိၣ်စ့ၢ်ကီးဒီးနၤန့ၣ်လီၤ. သးတလဲၤသဒၣ်ဘၣ်နၤဘၣ်န့ၣ်လီၤ. အဃိဒ်ယွၤမၤလိာ်စီၤယိၤၡူအသိးန့ၣ်, ယွၤမၤလိာ်စ့ၢ်ကီးပဝဲနၤယၤသ့ၣ်တဖၣ်အဃိ, ပကဟံးန့ၢ်သကိးတၢ်ဂံၢ်တၢ်ဘါ, ဒီးဒုးသ့ၣ်နီၣ်ထီၣ်သကိးလိာ်ပသး ခီဖျိလၢလံာ်စီဆှံဖိတဆၢအံၤအပူၤ လၢနတၢ်နၢ်ဖးဖိသၢဘီစ့ၢ်ကီးန့ၣ်လီၤ. တၢ်တဘီလၢအစံးဘၣ်ပှၤ, ပာ်ဆူၣ်နသးဒီးတံးတဟီၣ်တက့ၢ်. ပာ်ဆူၣ်နသးဒီးတံးတဟီၣ်တက့ၢ်. ပသ့ၣ်ညါဘၣ်လၢစိၤဆၢကတီၢ်ခဲအံၤ ပအိၣ်မူလဲၤခီဖျိဘၣ်မုၢ်ဆါတနံၤအံၤန့ၣ် တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် တၢ်သဘံၣ်သဘုၣ် တၢ်ကိၢ်တၢ်ဂီၤန့ဆၢၣ်သ့ၣ်တဖၣ် တၢ်မၤဟးဂူာ်ဟးဂီၤ တၢ်အိၣ်ကလုာ်ကလုာ် မ့ၢ်ပလဲၤခီဖျိဘၣ်အီၤ တနီၤဒုးပတလဲၤခီဖျိဘၣ်ဘၣ်. ပသ့ၣ်ညါဘၣ်လၢပှၤလၢအလဲၤခီဖျိသ့ၣ်တဖၣ်လၢကီခဲနးမးလၢအဂီၢ် အိၣ်ဒီးတၢ်ကီတၢ်ခဲ တၢ်လီၤမုၢ်လီၤမၢ် တၢ်သ့ၣ်တဖၣ်ဒုးဟဲပၢၢ်ထီၣ်ဝဲဒၣ်ကလုာ်ကလုာ် မ့ၢ်ပသ့ၣ်ညါဘၣ်လၢမုၢ်ဆါတနံၤစ့ၢ်ကီးန့ၣ်လီၤ. ပဝဲတနီၤနီၤဒုးန့ၣ် ပတလဲၤခီဖျိဘၣ်ဘၣ်. ပလဲၤခီဖျိဘၣ်တနံၤဘၣ်တနံၤ ပတၢ်အိၣ်မူပူၤ ယွၤဆှၢပှၤပအိၣ်ဘၣ်မုာ်မုာ်ခုၣ်ခုၣ် ပလဲၤခီဖျိဘၣ်အီၤဘျ့ဘျ့ဆှီဆှီ ပှဲၤဒီးတၢ်လၢတၢ်ပှဲၤသ့ၣ်တဖၣ်န့ၣ်လီၤ. တနီၤနီၤအဂီၢ်ဒုး ကအိၣ်ဒီးတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်ကလုာ်ကလုာ်မျိုးစ့ၢ်ကီးန့ၣ်လီၤ. အဃိသတးန့ၣ် ပသ့ၣ်ညါဘၣ်လၢ ပသရၣ်စီၤပီလူး ပာ်ဖျါထီၣ်ဝဲဒၣ် တၢ်ကတိၤတဘီလၢအဝဲစံးဝဲဒၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အဝဲစံးဝဲဒၣ်လၢ ပတၢ်မုၢ်လၢ်တဟါမၢ်ဘၣ်လီၤ. ပတၢ်မုၢ်လၢ်တဟါမၢ်ဘၣ်လီၤ. ဒ်လံာ် 2 ကရံၣ်သူး အဆၢဒိၣ် 4 အဆၢဖိ 8 စံးဘၣ်ပှၤ, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကူးတဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်ကမၤတံာ်တာ်ပှၤ တၢ်ကဟဲထီၣ်ဝဲအကလုာ်ကလုာ်ဒ်လဲၣ်ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤ မ့ၢ်မၤတံာ်တာ်ဘၣ်ပှၤဘၣ်ဆၣ်သနာ်က့န့ၣ် တမ့ၢ်တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. မ့မ့ၢ်တခီ ပတၢ်ကူးတၢ်ဆးသ့ၣ်တဖၣ် တအိၣ်လၢပစုပူၤဘၣ်. တၢ်ကဟဲထီၣ်ဝဲဒၣ်အကလုာ်ကလုာ်ဒ်လဲၣ်ဘၣ်ဆၣ်သနာ်က့န့ၣ် လၢပတၢ်အိၣ်မူအပူၤဒုးတၢ်ရ့ဒိၣ်လၢ ပသုတမ့ၢ်ပှၤသ့ၣ်တဖၣ်လၢပတၢ်မုၢ်လၢ်ဟါမၢ်တဂ့ၤစ့ၢ်ကီးန့ၣ်လီၤ. အဃိကစၢ်ယွၤစ့ၢ်ကီး ပကထံၣ်ဘၣ်လၢ စီၤယိၤၡူအတၢ်အိၣ်မူစ့ၢ်ကီး အဝဲအိၣ်ဒီးတၢ်ဘၣ်ယိၣ် တၢ်သးဟးဂီၤ တၢ်ပျံၤတၢ်ဖုးသ့ၣ်တဖၣ်အဃိသတးန့ၣ် ယွၤမၤလိာ်အီၤလၢကပာ်ဆူၣ်ထီၣ်အသး ဒီးတံးတဟီၣ်စ့ၢ်ကီးန့ၣ်လီၤ. ယွၤတဲအီၤလီၤတံၢ်လၢဒ်သးအိၣ်ဒီးနခိၣ်စီၤမိၤၡ့အသိးန့ၣ် သးကအိၣ်ဒီးနၤစ့ၢ်ကီး, ဒီးသးတလီၤစၢ်ဘၣ်လၢနဂီၢ်ဘၣ်န့ၣ်လီၤ. ဒီးလံာ်ကတိၤဒိအဆၢဒိၣ် 17 အဆၢဖိ 22, လံာ်ကတိၤဒိအဆၢဒိၣ် 17 အဆၢဖိ 22 စ့ၢ်ကီး စံးဘၣ်ပှၤလၢ သးလၢအခုန့ၣ် မၤဂ့ၤထီၣ်ပနီၢ်ခိလီၤ. မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီၣ်ကွံာ်ပဃံပကွဲလီၤ. ပမ့ၢ်သးခုလၢပတၢ်အိၣ်မူအပူၤ ထီဘိတဘိယူၢ်ဃီ ပမ့ၢ်အိၣ်ဒီးတၢ်သူၣ်ဖှံသးညီန့ၣ် အဝဲကမၤဂ့ၤထီၣ်ဝဲဒၣ်ပနီၢ်ခိသ့ၣ်တဖၣ် ဒီးကမၤအိၣ်ဆူၣ်အိၣ်ချ့ထီၣ်ဝဲဒၣ်ပနီၢ်ခိန့ၣ်လီၤ. ပမ့ၢ်အိၣ်ထဲတနံၤဘၣ်တနံၤ အိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်အကအုကစွါသ့ၣ်တဖၣ်န့ၣ် ကမၤဟးဂီၤဝဲဒၣ် ပနီၢ်ခိ တၢ်ဒိၣ်ထီၣ် ပနီၢ်ခိအတၢ်အိၣ်မူသ့ၣ်တဖၣ် တၢ်အိၣ်ဆူၣ်အိၣ်ချ့သ့ၣ်တဖၣ်စ့ၢ်ကီးန့ၣ်လီၤ. အဃိပသးမ့ၢ်ဟးဂီၤဒီးပနီၢ်ခိအတၢ်ဟးဂီၤစ့ၢ်ကီး ပိာ်ထွဲထီၣ်အခံသ့ဝဲဒၣ်န့ၣ်လီၤ. အဃိပကပာ်ဆူၣ်ပသး ဒီးတံးတဟီၣ်သကိးစ့ၢ်ကီးန့ၣ်တက့ၢ်. ဒီးတၢ်နီၤဖးခံဘီတဘီန့ၣ် ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ, ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ. ပထံၣ်ဘၣ်လၢစီၤယိၤၡူပျံၤတၢ်အဃိသတးန့ၣ် ပကလဲၤပာ်ဒ့ၣ်ပာ်ကမၣ်အီၤ ပှၤကပာ်ဒ့ၣ်ပာ်ကမၣ်အီၤဒုးတသ့ဘၣ်. မ့ၢ်ပှၤကညီတဂၤ ဒီးမ့ၢ်ပှၤတဂၤလၢ တလဲၤခီဖျိဘၣ်ဒံးတၢ်သ့ၣ်တဖၣ်ဒံးအဃိသတးန့ၣ် အိၣ်ဒီးတၢ်ဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ တၢ်ပျံၤတၢ်ဖုးသ့ၣ်တဖၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးမ့ၢ်စ့ၢ်ကီးမူဒါဖးဒိၣ်လၢအဝဲကဘၣ်ဟံးထီၣ်ဖီၣ်ထီၣ်ဝဲဒၣ် တၢ်ဖံးတၢ်မၤတခါလၢအမ့ၢ်ဝဲဒၣ်ကဘၣ်ဆှၢဒၣ် ပှၤဂီၢ်မုၢ်သ့ၣ်တဖၣ်တမ့ၢ်ယိယိဘၣ်. မ့ၢ်ဝဲဒၣ်ယွၤအပှၤဂီၢ်မုၢ် ပှၤဂီၢ်မုၢ်ဖးဒိၣ်တဖု လၢကဘၣ်ဆှၢဝဲဒၣ် တုၤဆူကီၢ်ကနၤဧၣ်, ဒီးတမ့ၢ်ဝဲဒၣ် ပှၤသ့ၣ်တဖၣ်လၢအိၣ်တဒူၣ်တထၢဘၣ်, မ့ၢ်မိၢ်အါဒံပၢ်အါဂၤအဖိအလံၤသ့ၣ်တဖၣ်အဃိသတးန့ၣ် ပသ့ၣ်ညါဘၣ်လၢတၢ်ကကီကခဲ ဒီးတၢ်ကိၢ်တၢ်ဂီၤတၢ်ပျံၤတၢ်ဖုး ကအိၣ်လၢအဝဲဒၣ်အပူၤဒိၣ်ဒိၣ်ကလဲာ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီး ပသ့ၣ်ညါဘၣ်လၢယွၤန့ၣ် အဲၣ်ဒိးဝဲဒၣ်လၢအဝဲအသးလၢသုတအိၣ်ဒီးတၢ်ပျံၤတၢ်ဖုးတဂ့ၤန့ၣ်လီၤ. ဒ်လံာ် 2 တံၤမသ့းအဆၢဒိၣ် 1 အဆၢဖိ 7 စံးဘၣ်ပှၤ, လံာ် 2 တံၤမသ့းအဆၢဒိၣ် 1 အဆၢဖိ 7, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသူၣ်တမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. တၢ်ပျံၤတၢ်ဖုးန့ၣ် ပိာ်ထွဲထီၣ်ကဒီးအခံလၢတၢ်ဘၣ်ယိၣ်ဘၣ်ဘီစ့ၢ်ကီးန့ၣ်လီၤ. ဒ်လံာ်ထါသးဝံၣ်အသီ 289 စံးဘၣ်ပှၤ, ပတၢ်ဘၣ်ယိၣ်ဘၣ်ဘီတဖၣ်န့ၣ် တန့ၢ်ဘၣ်တၢ်ဆိၣ်ဂ့ၤဘၣ်န့ၣ်လီၤ. ဘၣ်ထွဲဒီးတၢ်ဘၣ်ယိၣ်ဘၣ်ဘီအဂ့ၢ်န့ၣ် ကစၢ်ခရံာ်တဲစ့ၢ်ကီးဝဲဒၣ်အပျဲၢ်အဘီၣ်သ့ၣ်တဖၣ် ဖဲလၢအစံၣ်တဲၤတဲလီၤတၢ်အခါစ့ၢ်ကီး အဝဲဟ့ၣ်ပလီၢ်စ့ၢ်ကီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒီးလၢလံာ်မးသဲအဆၢဒိၣ် 6 အဆၢဖိ 27 စံးစ့ၢ်ကီး, မ့ၢ်မတၤလၢသုကျါလၢအဘၣ်ယိၣ်တၢ်အဃိဒီး ထူးထီထီၣ်အယုၢ်တပျၢ်ဧိၤသ့တဂၤလဲၣ်န့ၣ်လီၤ. ဒီးလံာ်လီၣ်ဖျါအဆၢဒိၣ် 21 အဆၢဖိ 8, လံာ်လီၣ်ဖျါအဆၢဒိၣ် 21 အဆၢဖိ 8 စံးကဒီးဝဲ, ပှၤလၢအပျံၤတၢ်န့ၣ် တနုာ်လီၤဘၣ်ဆူမူခိၣ်အဘီအမုၢ်ပူၤဘၣ်န့ၣ်လီၤ. ဘၣ်ဆၣ်ပဝဲကိးဂၤဒဲး ပတၢ်အိၣ်မူပူၤဒု ပပျံၤတၢ်, ပဘၣ်ယိၣ်တၢ်, ပအိၣ်ဒီးတၢ်ကိၢ်တၢ်ဂီၤ, ပအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်ကိးဂၤဒဲးန့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတဲဝဲဒၣ် ယွၤစံးပှၤလၢ ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, သးကအိၣ်ဒီးပှၤ တုၤလၢပတၢ်အိၣ်မူတစိၤသးစ့ၢ်ကီးန့ၣ်လီၤ. ဒီးတၢ်နီၤဖးသၢန့ၣ်, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ဖဲယွၤစံးဘၣ်ဝဲဒၣ်စီၤယိၤၡူ ဒ်သးအိၣ်ဒီးစီၤမိၤၡ့အသိးန့ၣ်, စီၤယိၤၡူသ့ၣ်ညါဝဲဒၣ်လၢယွၤလၢအဘါဝဲ ဒီးမၤအတၢ်တဂၤအံၤ ကအိၣ်ဒီးအဃိသတးန့ၣ်, အဝဲပာ်ဆူၣ်ထီၣ်အသးဒီးတံၤတဟီၣ် ဒီးတပျံၤတၢ် ဘၣ်ယိၣ်တၢ်ဘၣ်န့ၣ်လီၤ. အဃိသတးပကထံၣ်ဘၣ်လၢအဝဲတၢ်အိၣ်မူပူၤ ဖဲန့ၣ်စိၤဆၢကတီၢ် ကဲထီၣ်ဘၣ်က့ၤဒၣ်ခိၣ်နၢ် မ့ၢ်ဟုသၣ်ဖျါ လၢမ့ၢ်လၢယွၤအိၣ်ဒီးအီၤအဃိ ဒီးယွၤမၤစၢၤအဃိန့ၣ်လီၤ. ဒီး 1 ၡမူၤအလး အဆၢဒိၣ် 16 အဆၢဖိ 18 စံးစ့ၢ်ကီးဝဲဒၣ်, ပှၤဘ့းသလ့ဃ့ၣ်ဖိလၢအမ့ၢ်ဝဲဒၣ်စီၤယံၤၡဲအဖိခွါလၢအမ့ၢ်ပှၤကွၢ်သိစီၤဒၤဝံးန့ၣ်, မ့ၢ်စ့ၢ်ကီးပှၤတဂၤလၢယွၤအိၣ်ဒီးအီၤအဃိ ဘၣ်ဘျုးဝဲဒၣ်စ့ၢ်ကီးန့ၣ်လီၤ. ဒီး 2 ၡမူၤအလး အဆၢဒိၣ် 5 အဆၢဖိ 10 စံးကဒီးဝဲ, ဒီးစီၤဒၤဝံးလဲၤတၢ်, ဒီးဒိၣ်ထီၣ်, ဒီးယွၤတၢ်သုးမုၢ်အကစၢ်အိၣ်ဒီးအီၤလီၤ. ဒီးဖဲထါစံးထီၣ်ပတြၢၤ ယိၤ 71 အဆၢဖိ 16 စံးကဒီးဝဲ, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. ဒီးစံၣ်ညီၣ်ကွီၢ်အဆၢဒိၣ် 7 အဆၢဖိ 16 တုၤလၢ 23 ပာ်ဖျါကဒီး, ယွၤအိၣ်ဒီးစီၤကံဒအိၣ်အဃိ, အဝဲမၤနၢၤတၢ်လၢတၢ်ဒုးပျီအပူၤ, ထဲပှၤသုးဖိ 300 ဧိၤန့ၣ်လီၤ. ဒုးနၢၤကွံာ်ပှၤမံၤဒယၣ်ဖိတဖၣ်န့ၣ်လီၤ. ပသ့ၣ်ညါဘၣ်လၢကစၢ်ယွၤအိၣ်ဒီးစီၤကံဒအိၣ် လၢတၢ်ဒုးပျီအပူၤ အိၣ်ထဲပှၤသုးဖိ 300 ဘၣ်ဆၣ်, ကစၢ်ယွၤအိၣ်ဒီးအဃိ အဝဲမၤနၢၤကွံာ်ဝဲဒၣ် ပှၤမံၤဒယၣ်ဖိတဖၣ်န့ၣ်လီၤ. ဒီးစံးကဒီးဝဲစ့ၢ်ကီးလၢစံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 12 ပာ်ဖျါကဒီးစ့ၢ်ကီးလၢ ယွၤအကလူးန့ၣ် လီၣ်ဖျါထီၣ်အသးလၢအမဲာ်ညါ, ဒီးစံးဘၣ်အီၤ ယွၤအိၣ်ဒီးနၤ, ပှၤသုးဖိအဆူၣ်တဂၤဧၢ စ့ၢ်ကီးန့ၣ်လီၤ. အဃိပကထံၣ်ဘၣ်လၢယွၤအိၣ်ဒီးစီၤယိၤၡူအတၢ်ကဲခိၣ်ကဲနၢ်အဃိ အဝဲန့ၣ် အဝဲန့ၢ်ဘၣ်ဝဲဒၣ်ခိၣ်နၢ်မ့ၢ်ဟုသၣ်ဖျါစီၤယိၤၡူစ့ၢ်ကီးန့ၣ်လီၤ. ခီဖျိအဝဲအိၣ်ဒီးခိၣ်နၢ်အရူၢ်အသဲး လီၤတံၢ်လီၤဆဲး, မ့ၢ်ပှၤတဂၤလၢသ့ၣ်ညါဝဲဒၣ် ထူသနူကျဲသ့ၣ်တဖၣ် ခိၣ်နၢ်အရူၢ်အသဲးသ့ၣ်တဖၣ်, ဒီးမ့ၢ်စ့ၢ်ကီးပှၤတဂၤလၢသ့နဲၣ်ကျဲ သ့ရဲၣ်ကျဲၤတၢ်သ့, ဒီးမ့ၢ်စ့ၢ်ကီးပှၤတဂၤလၢလူၤပိာ်ထွဲစ့ၢ်ကီး တၢ်ရဲၣ်တၢ်ကျဲၤသ့ၣ်တဖၣ် အတၢ်ဘျၢသ့ၣ်တဖၣ်, အဃိသတးန့ၣ် ယွၤပကထံၣ်ဘၣ်လၢယွၤအိၣ်အီၤဒီးအီၤတကးဒံးဘၣ်, ယွၤအိၣ်စ့ၢ်ကီးဒီးအပှၤဂီၢ်မုၢ်လၢအဝဲဆှၢပှၤဂီၢ်မုၢ်ပှၤအံၣ်စရ့လးဖိသ့ၣ်တဖၣ် တုၤလၢအလဲၤနုာ်ဘၣ်ဝဲဒၣ်တစုလၢကီၢ်ကနၤဧၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢယွၤဆှၢအဝဲသ့ၣ်တဖၣ် လၢအတၢ်လဲၤကျဲဒီတဘိအပူၤန့ၣ် ယွၤဆှၢအဝဲသ့ၣ်တဖၣ်လၢ မုၢ်ဆါလၢတၢ်အၢၣ်အထူၣ်, မုၢ်နၤလၢတၢ်ကပီၤအထူၣ်န့ၣ် ကစၢ်ယွၤအစုတဖုဒီးအနၢ်တဃၢလၢအဝဲသ့ၣ်အတၢ်ဆှၢအပူၤဘၣ်. စီၤယိၤၡူအဝဲလဲၤတၢ်ဒီးအပှၤဂီၢ်မုၢ်သ့ၣ်တဖၣ်, ဒီးဆှၢအပှၤဂီၢ်မုၢ်သ့ၣ်တဖၣ်တုၤ အတုၤလၢကီၢ်ကနၤဧၣ်အပူၤစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံန့ၣ် ကစၢ်ယွၤန့ၣ် တစူးကါဝဲဒၣ်ပှၤလၢအလၢအပှဲၤသ့ၣ်တဖၣ်ဘၣ်. ကစၢ်ယွၤန့ၣ်မၤလၢပှဲၤန့ၢ်ပှၤလၢအစူးကါဝဲဒၣ်တဖၣ်န့ၣ်လီၤ. ပှၤလၢအဒိးသူလီၤအသး ပှၤလၢအစူးကါ ဒိးစူးကါလီၤအသးန့ၣ် ကစၢ်ယွၤသူဝဲဒၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်စီၤယိၤၡူအိၣ်ဒီးတၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, တၢ်သူၣ်ပိၢ်သးဝးလၢကဘၣ်ဟံးထီၣ်ဖီၣ်ထီၣ်ဝဲဒၣ်မူဒါ လၢစီၤမိၤၡ့မၤတ့ၢ်ဝဲအဃိသတးန့ၣ် ယွၤဒုးဆူၣ်ထီၣ်အဂံၢ်အဘါ, ဒီးမၤလိာ်အီၤလီၤတံၢ်လီၤဆဲးအဃိ, မၤကတၢၢ်က့ၤဝဲဒၣ်သ့, ဒီးမၤကတၢၢ်ဝဲဒၣ်ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. အဃိပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤဒုး ပကဘၣ်ပအိၣ်ဒီးပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, တၢ်ကမၤတံာ်တာ်ပှၤလၢကျဲအါမံၤ, ဒီးပကအိၣ်ဒီးတၢ်သူၣ်ကိၢ်သးဂီၤ, တၢ်ပျံၤတၢ်ဖုးသ့ၣ်တဖၣ် ကအိၣ်ဝဲဒၣ်အါမးဘၣ်ဆၣ်သနာ်က့န့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်လၢတၢ်နာ်အဂၢၢ်အကျၢၤ, အိၣ်ဒီးယွၤ, ဒီးပကသ့ယွၤပၢၤလဲၤတၢ်ဒီးပှၤ, ဒီးပကမ့ၢ်ပှၤသ့ၣ်တဖၣ်လၢပကပာ်ဆူၣ်ထီၣ်ပသးဒီးတံၤတဟီၣ်, ဒီးပသုတမ့ၢ်ပှၤသ့ၣ်တဖၣ်လၢပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အတဂ့ၤဒ်အံၤ, ပကသ့ၣ်ညါလၢယွၤပကစၢ်အိၣ်ဒီးပှၤ ဖဲပလဲၤတၢ်တပူၤလၢ်လၢ်, ယွၤကစၢ်အိၣ်ဒီးပှၤတုၤပတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဘၣ်က့ၤအကလုၢ်ကထါ, ဒီးဆိၣ်ဂ့ၤပှၤဂီၢ်မုၢ်, ဒီးဒုးနၢ်ပၢၢ်အါထီၣ်က့ၤပဝဲသ့ၣ်တဖၣ်လၢပတၢ်အိၣ်မူပူၤကိးဂၤဒဲးစ့ၢ်ကီးန့ၣ်တက့ၢ်.